ဟါလၢအဂ့ၤကိးဂၤဒဲး, အဆိကတၢၢ် စံးဘျုးကစၢ်ယွၤလၢဆိၣ်ဂ့ၤပှၤ, ဒီးဟ့ၣ်ကဒီးပှၤတၢ်ဆၢကတီၢ်တၢ်ခွဲးတၢ်ယာ်အသီတနွံ, ဘၣ်ဆီဒၣ်တၢ်လၢနွံဖးဖီတၢ်ဘၣ်ဆၢကတီၢ်, ပဒိးန့ၢ်ဘၣ်ကဒီးတၢ်ခွဲးတၢ်ယာ်လၢပကဘူၣ်သကိးဘါသကိးယွၤ, ပကရ့လိာ်သးဒီးကစၢ်ယွၤ, ပကနၢ်ဟူဘၣ်အကလုၢ်ကထါ, ဒီးပကဃ့ထီၣ်ကိးထီၣ်ဘၣ်တၢ်လၢအအိၣ်လီၤ. ဒီးတဟါညါအံၤစ့ၢ်ကီး ယစံးဘျုးဘၣ်စ့ၢ်ကီး ကစၢ်ယွၤလၢအထိးဘၣ်စ့ၢ်ကီး ပှၤလၢဘၣ်မူဘၣ်ဒါသ့ၣ်တဖၣ်အသူၣ်အသး လၢ ယကမၤန့ၢ်တၢ်ခွဲးတၢ်ယာ်ဝဲအံၤ ယကဆၢထၢၣ်လၢတၢ်လီၢ်အံၤဒီး စံးကတိၤဘၣ်ကစၢ်ယွၤအကလုၢ်ကထါန့ၣ်လီၤ. ဒီးမုၢ်ဟါနၣ်ရံၣ်အံၤ ကစၢ်ယွၤအကလုၢ်ကထါ တၢ်မ့ၢ်တၢ်တီ ဒ်ဖဲမ့ၢ်က ပှၤပၢၤလီၢ်ဆ့ၣ်နီၤဖးဖျါထီၣ်လံာ်စီဆှံ ဖဲလံာ်ဧ့ၤဘြံၤအဆၢဒိၣ် 12 အဆၢဖိ 1, 2, ဖဲန့ၣ်န့ၣ် ဃုထၢထီၣ်တၢ်ဂ့ၢ် ဒီးယပာ်လီၤတၢ်ဂ့ၢ်လၢအမ့ၢ်ဝဲဒၣ် ဃ့ၢ်သတြီၤဆူတၢ်မၤနၢၤအဖီတၢၣ်လၢတၢ်သးစူၤန့ၣ်လီၤ. ဃ့ၢ်သတြီၤဆူတၢ်မၤနၢၤအဖီတၢၣ်လၢတၢ်သးစူၤန့ၣ်လီၤ. ပမ့ၢ်ကွၢ်မုၢ်မဆါတနံၤအံၤန့ၣ် ပဘၣ်ဃ့ၢ်သတြီၤတၢ်ဒီးတၢ်ကလုာ်ကလုာ်လီၤ. တၢ်အိၣ်လၢပခိၣ်ပဃၢၤန့ၣ် အဝဲမ့ၢ်ပသတြီၤတၢ်လီၤ. ပဘၣ်သတြီၤတၢ်လၢ တၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, လၢတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, လၢတၢ်ဖံးအီၣ်မၤအီၣ်အကျိၤအကျဲမ့ၢ်ဂ့ၤ, ဒီးအဒိၣ်ကတၢၢ် ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အံၤစ့ၢ်ကီး ပမ့ၢ်ပှၤသတြီၤတၢ်ဖိအဂ့ၢ်, ပှၤဃ့ၢ်သတြီၤတၢ်အဂ့ၢ်န့ၣ် ပထံၣ်ဘၣ်လၢ လံာ်စီဆှံတၢ်မ့ၢ်တၢ်တီပာ်ဖျါဝဲအါပူၤအါတီၤ ဘၣ်တၢ်ဒိလီၤပှၤစူၢ်က့ၤနာ်က့ၤတၢ်ဒ်ပှၤဃ့ၢ်သတြီၤတၢ်သ့ၣ်တဖၣ်အသိး, လီၤဆီဒၣ်တၢ်လၢစီၤပီလူးအတၢ်ကွဲးသ့ၣ်တဖၣ်န့ၣ် ပကထံၣ်ဘၣ်ဝဲဒၣ် အဝဲကွဲးဝဲဒၣ်အတၢ်ကွဲးတခါဆူလံာ်ကရံၣ်သူးတၢ်အိၣ်ဖှိၣ်န့ၣ် ဖျါဖဲ 1 ကရံၣ်သူး အဆၢဒိၣ် 9 အဆၢဖိ 24 ဖဲန့ၣ်န့ၣ် အဝဲတဲဝဲဒၣ် မ့ၢ်သုတသ့ၣ်ညါဘၣ်လၢ ပှၤလၢအဃ့ၢ်သတြီၤတၢ်တဖၣ်န့ၣ် ဃ့ၢ်ခဲလၢာ်ဘၣ်ဆၣ်ဒီး ပှၤန့ၢ်ဘၣ်တၢ်မ့ၢ်ထဲတဂၤဧိၤန့ၣ်တမ့ၢ်ဘၣ်. ဒ်သိးသုကန့ၢ်တၢ်ဒီးဃ့ၢ်ဒ်န့ၣ်အသိးတက့ၢ်. ဒီးပကထံၣ်ဘၣ်စ့ၢ်ကီးလၢအကွဲးစ့ၢ်ကီးလၢ ပှၤကလၤတံတၢ်အိၣ်ဖှိၣ် ဖဲကလၤတံအဆၢဒိၣ် 5 အဆၢဖိ 7 ဖဲန့ၣ်တဲစ့ၢ်ကီး သုဃ့ၢ်တ့ၢ်ကစီဒီလီၤ. မ့ၢ်မတၤတြီသုဒ်သိးသုတစူၢ်ဘၣ်တၢ်မ့ၢ်တၢ်တီတဂ့ၤန့ၣ်တဂၤလဲၣ်. ဒ်န့ၣ်အသိး ဖံလံးပံးအဆၢဒိၣ် 3 အဆၢဖိ 14 အဝဲနီၢ်ကစၢ်ဒၣ်ဝဲ ပာ်လီၤအသးဒ်အမ့ၢ်ပှၤတဂၤလၢအဃ့ၢ်သတြီၤတၢ်လီၤ. တဲဝဲဒ်လဲၣ်န့ၣ် ဒီးယဃ့ၢ်သဘျိးဆူတၢ်ပနီၣ်အအိၣ်, ဒ်သိးယကန့ၢ်ဘၣ်တၢ်ဘျုးဘၣ်ဃးဒီးယွၤအတၢ်ကိးထီၣ်ထီလၢယ့ၣ်ၡူးခရံာ်အပူၤန့ၣ်လီၤ. ပမ့ၢ်ကွၢ် အဝဲအတၢ်အိၣ်မူလၢခံကတၢၢ်စ့ၢ်ကီး, တချုးအတၢ်အိၣ်မူလၢခံကတၢၢ်မ့ၢ်နီၤ, အဝဲကွဲးလံာ်ဆူစီၤတံၤမသ့းအအိၣ် အဝဲတဲဝဲဒ်လဲၣ်, တၢ်ဒုးလၢအဂ့ၤန့ၣ်ယဒုးလံ, တၢ်ဃ့ၢ်န့ၣ်ယဃ့ၢ်လံ, ယပၢၤဃာ်တၢ်နာ်န့ၣ်လံ. အဃိသတးဒီးပထံၣ်ဘၣ်ဖဲအံၤ ပှၤခရံာ်ဖိအတၢ်အိၣ်မူမ့ၢ်ဂ့ၤ, ပှၤလၢအမၤယွၤအတၢ်တဂၤအတၢ်အိၣ်မူန့ၣ် မ့ၢ်ဒၣ်ပှၤဃ့ၢ်တၢ်ဖိသ့ၣ်တဖၣ် လၢဘၣ်ဃ့ၢ်သတြီၤတၢ် လၢကတုၤအိၣ်ဝဲဒၣ် တၢ်မၤနၢၤအဖီတၢၣ် တၢ်ပနီၣ်တမံၤလၢကစၢ်ယွၤပာ်လီၤန့ၣ်လၢပဝဲတဂၤစုာ်စုာ်အဂီၢ်စ့ၢ်ကီးန့ၣ်လီၤ. ဒီးပကမ့ၢ်က့ၤကွၢ်ဆိကမိၣ်က့ၤပှၤဃ့ၢ်သတြီၤတၢ်တဂၤ အတၢ်အိၣ်မူ ပကဆိကမိၣ်လၢနီၢ်ခိနီၢ်ခီတဖၣ်လီၤ. အဝဲပှၤတဂၤလၢကဃ့ၢ်သတြီၤတၢ်န့ၣ် ကဘၣ်မ့ၢ်ပှၤတဂၤလၢ လူၤပိာ်ထွဲဝဲဒၣ်တၢ်သိၣ်တၢ်ဘျၢဂ့ၤဂ့ၤ ဒ်သိးကမ့ၢ်ပှၤလၢအမၤနၢၤတၢ်အဂီၢ်, ဒီးကဘၣ်အိၣ်ဒီးတၢ်ဆၢတဲာ်ပာ်လီၤသးလၢအဘၣ်, ဒီးလီၤဆီဒၣ်တၢ်အဝဲကဘၣ်အိၣ်ဒီး ပကတဲလဲၣ် နီၢ်ခိလၢအတူၢ်တၢ်ခီၣ်တၢ်န့ၢ်, တကးဒံးဘၣ်သးနီၢ်သး, နီၢ်ခိန့ၣ်အဂံၢ်ဘါကဘၣ်ဆူၣ်, ဃ့ၢ်တၢ်လၢကဘၣ်ချ့, ဒီးန့ၣ်လၢသူၣ်လၢသးန့ၣ် အဝဲအသးတဘၣ်တ့ၢ်စၢ်လီၤအသးညီညီဘၣ်, တဘၣ်ခီၣ်ဆူအသးညီညီဘၣ်, ကဘၣ်အိၣ်ဒီးတၢ်သးဆူၣ်တမံၤမံၤလၢကမၤနၢၤတၢ်အဂီၢ်စ့ၢ်ကီးန့ၣ်လီၤ. အဃိသတးဒီးပမ့ၢ်ကွၢ်လၢနီၢ်ခိနီၢ်ခီ ပှၤဃ့ၢ်သတြီၤတၢ်တဂၤန့ၣ်န့ၣ် တၢ်လၢအလိၣ်ဒီးအီၤ, တၢ်လၢဘၣ်လူၤပိာ်ထွဲဝဲ ဒီးတၢ်လၢဘၣ်ဟးဆှဲးဝဲန့ၣ်အိၣ်ဝဲဒၣ်အါမံၤစ့ၢ်ကီးန့ၣ်လီၤ. ပမ့ၢ်ကွၢ် စီၤပီလူးအနီၢ်ကစၢ်ဒၣ်ဝဲစ့ၢ်ကီး ဖျါဖဲလံာ်မၤတၢ်အဆၢဒိၣ် 20 အဆၢဖိ 24 ဖဲန့ၣ်န့ၣ် အဝဲကတိၤတၢ်ဒီးအ့းဖ့းစူးအပှၤသးပှၢ်သ့ၣ်တဖၣ်, ဒီးအဝဲတဲတၢ်ဂ့ၢ်ဘၣ်ဃးလၢအဝဲကလဲၤဝဲဒၣ်ဆူယရူၤၡလ့ၣ်, ဒီးအဝဲတဲဒၣ်တၢ်ကမၤအသးဒီးသးဒ်လဲၣ်ဒ်လဲၣ်န့ၣ် သးတသ့ၣ်ညါဘၣ်. မ်တၢ်လၢအလီၤတံၢ်တခါန့ၣ် တၢ်လၢအခိးပာ်စၢၤအီၤန့ၣ်မ့ၢ်ထဲ တၢ်စၢဃာ် အဝဲန့ၣ်အဝဲသ့ၣ်ညါဆိဝဲဒၣ် ပကတဲလဲၣ်တၢ်လၢအဝဲကဘၣ်လဲၤခီဖျိဘၣ်ဆၣ်အဝဲတဲတၢ်တဖၣ်အံၤန့ၣ် တမ့ၢ်တၢ်နီတမံၤလၢသးဂီၢ်ဘၣ်. အဝဲတဲဝဲဒ်လဲၣ်, ယတပာ်ဘၣ်ယသးသမူလၢ တၢ်လုၢ်ဒိၣ်ပှ့ၤဒိၣ်လၢယဂီၢ်ဒၣ်ယဲ, ဒ်သိးယကမၤဝံၤယတၢ်ဃ့ၢ်အိၣ်ဒီးတၢ်သးခု, ဒီးတၢ်အခ့အပှၤအတၢ်မၤလၢယဒိးန့ၢ်လၢကစၢ်ယ့ၣ်ၡူးခရံာ်. ပမ့ၢ်ကွၢ်စီၤပီလူးအနီၢ်ကစၢ်ဒၣ်ဝဲအံၤစ့ၢ်ကီး အဝဲပထံၣ်ဘၣ်လၢ အဝဲကဃ့ၢ်သတြီၤတၢ်ဃ့ၢ်တခါအံၤန့ၣ် အဝဲလၢပှဲၤဒီးသးအဂံၢ်အဘါလီၤ. အနီၢ်ကစၢ်ဒၣ်ဝဲန့ၣ် တၢ်ဃ့ၢ်ဝဲအံၤအ result ပတဲလဲၣ် အဆၢကထၢထီၣ်ဒ်လဲၣ် ကနၢၤဧါကဆူဧါန့ၣ် တသ့ၣ်ညါဝဲဘၣ်. ဘၣ်ဆၣ်တမံၤလၢအသ့ၣ်ညါဆိဝဲန့ၣ် တၢ်ကီတၢ်ခဲကအိၣ်သပှၢ်ကတၢၢ်လီၤ. ဘၣ်ဆၣ်သနာ်က့ဒီး အဝဲတဲဒၣ် သးကဃ့ၢ်ဝံၤသးတၢ်ဝံၤလၢအိၣ်ဒီးတၢ်သးခုလီၤ. အဃိသတးဒီး ပထံၣ်ဘၣ်စီၤပီလူးနီၢ်ကစၢ်ဒၣ်ဝဲ မ့ၢ်ပှၤဃ့ၢ်တၢ်ဖိတဂၤလၢ ပထံၣ်လၢအဝဲမ့ၢ်ပှၤလၢအမၤနၢၤတၢ်လီၤ. အဝဲတၢ်လၢကမၤနၢၤတၢ်အဂီၢ်န့ၣ် အဝဲလၢပှဲၤဒီးသးအဂံၢ်အဘါ, တၢ်သူၣ်ဆူၣ်သးဂဲၤလၢသူၣ်လၢသး, သးအဂံၢ်ဘါလၢပှဲၤလၢအတၢ်ဃ့ၢ်သတြီၤအပူၤအဃိသတးဒီး မ့ၢ်ပှၤလၢအမၤနၢၤတၢ်လီၤ. ဒီးပမ့ၢ်ကွၢ်လံာ်ဧ့ၤဘြံၤအဆၢဒိၣ် 21 အဆၢဖိ 1 ဖဲန့ၣ်န့ၣ် ပကထံၣ်ဘၣ်စ့ၢ်ကီးလီၤ. ပှၤကွဲးတၢ်အဝဲဟ့ၣ်ဂံၢ်ဟ့ၣ်ဘါဝဲဒၣ်, ဒီးဟ့ၣ်ကူၣ်စ့ၢ်ကီးဝဲဒၣ်လၢ ပှၤဃ့ၢ်တၢ်ဖိ, ပဝဲပှၤစူၢ်က့ၤနာ်က့ၤ ပှၤခရံာ်ဖိလၢအဃ့ၢ်သတြီၤတၢ်လၢမုၢ်မဆါတနံၤသ့ၣ်တဖၣ်န့ၣ် ပကမၤနၢၤတၢ်အဂီၢ်ဒုဒီး တၢ်လၢပကဘၣ်မၤဒီးလူၤပိာ်ထွဲအအိၣ်အသိးဒီး တၢ်လၢပကဘၣ်ဟးဆှဲးအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးပမ့ၢ်ကွၢ်တၢ်ကတိၤတၢတဘီလၢအဝဲတဲဝဲန့ၣ် ပှၤအုၣ်အသးဂီၤမုၢ်ပှဲၤန့ၣ်အိၣ်ဝးတရံးပှၤသတးဒီး, အခီပညီန့ၣ် တၢ်တၢတခါလၢပကမ့ၢ်ပှၤလၢအဃ့ၢ်သတြီၤတၢ် လၢတၢ်သးစူၤဒီးတုၤအိၣ်ဝဲဒၣ်ပတၢ်မၤနၢၤအဖီတၢၣ်အဂီၢ်န့ၣ် ပကဘၣ်မ့ၢ်ပှၤလၢအကွၢ်လိမၤဒိးစ့ၢ်ကီး ပှၤလၢအဃ့ၢ်တ့ၢ်သ့ၣ်တဖၣ်န့ၣ်လီၤ. ပှၤအုၣ်အသးဂီၤမုၢ်ပှဲၤန့ၣ်အိၣ်ဝးတရံးပှၤသတးဒီးဖျါလၢ ပှၤဃ့ၢ်တ့ၢ်တၢ် ပှၤအုၣ်တ့ၢ်အသး လၢလၢပှဲၤပှဲၤလၢအဃ့ၢ်တ့ၢ်တၢ်အဂ့ၤကတၢၢ်လၢပမဲာ်ညါသ့ၣ်တဖၣ်န့ၣ် အိၣ်ဝဲဒၣ်လီၤတံၢ်လီၤဆဲးလီၤ. ဒီးပမ့ၢ်ကွၢ်ဖဲလံာ်ဧ့ၤဘြံၤအဆၢဒိၣ် 11 ဖဲန့ၣ် ပကထံၣ်ဘၣ်ဝဲဒၣ်လီၤ. အဝဲအံၤမ့ၢ်ဝဲဒၣ် ပှၤသ့ၣ်တဖၣ်လၢ ပှၤကွဲးလံာ်တဂၤအံၤန့ၣ် ဟ့ၣ်ဂံၢ်ဟ့ၣ်ဘါလၢပှၤဂီၢ်မုၢ်သ့ၣ်တဖၣ်ကကွၢ်လိအီၤ, ဘၣ်တၢ်ယၢၤထီၣ်အဝဲသ့ၣ်အမံၤလၢအဆၢဒိၣ် 11 ဖဲန့ၣ်ပထံၣ်ဘၣ်လီၤ. ဒီးပမ့ၢ်ကွၢ်ပှၤသ့ၣ်တဖၣ်အံၤန့ၣ် လၢအဝဲသ့ၣ်အတၢ်နာ်အဃိ, လၢအဝဲသ့ၣ်တၢ်အိၣ်လၢတၢ်အိၣ်ဒီးတၢ်သးစူၤလၢအတၢ်နာ်အဖီခိၣ်အဃိသတးန့ၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်ဘၣ်လဲၤခီဖျိတၢ်လီၤ. ဘၣ်တူၢ်တ့ၢ်တၢ်လၢကလီၣ်ဖျါထီၣ်ဝဲဒၣ် အဝဲသ့ၣ်အတၢ်နာ်မ့ၢ်တၢ်အမ့ၢ်အတီ, ဒီးကလီၣ်ဖျါထီၣ်ဝဲလၢအဝဲသ့ၣ်မ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်သးတီဒီးကစၢ်ယွၤ, ဒီးဘၣ်တၢ်ဟ့ၣ်လၤကပီၤအီၤခီဖျိလၢအဝဲသ့ၣ်အတၢ်နာ်အဃိ ပထံၣ်ဘၣ်ဝဲဒၣ် အဝဲသ့ၣ်အတၢ်အုၣ်သးသ့ၣ်တဖၣ်အိၣ်ဖျါဝဲဒၣ်န့ၣ်လီၤ. ဒီးပမ့ၢ်ကွၢ်ဖဲန့ၣ် ပှၤကွဲးလံာ်နီၢ်ကစၢ်ဒၣ်ဝဲန့ၣ် အဲၣ်ဒိးပာ်ဖျါဝဲဒၣ်လၢ ပကတဲလဲၣ် တမ့ၢ်အဝဲသ့ၣ်ကကွၢ်ဝဲဒၣ်ပတၢ်ဃ့ၢ်ဘၣ်. အခီပညီန့ၣ် ပဘၣ်ကွၢ်အဝဲသ့ၣ်တၢ်လၢအဝဲသ့ၣ်ဃ့ၢ်တ့ၢ်ဝဲ, လၢအဝဲသ့ၣ်အတၢ်ဃ့ၢ်သတြီၤအပူၤ မၤနၢၤတ့ၢ်တၢ်ဒ်လဲၣ်, လဲၤခီဖျိတ့ၢ်တၢ်ဒ်လဲၣ်န့ၣ် ပကဘၣ်ကွၢ်လိအီၤအဂီၢ်န့ၣ်လီၤ. ဒီးဖဲအံၤပကထံၣ်ဘၣ်ဝဲဒၣ် အဝဲသ့ၣ် ခီဖျိလၢအဝဲသ့ၣ်ဃ့ၢ်တၢ် အဃိသတးန့ၣ် တၢ်လၤကပီၤ လၢအဝဲသ့ၣ်အတၢ်ကျဲးစၢးအဖီခိၣ်န့ၣ် မၤန့ၢ်တၢ်လၤကပီၤအိၣ်, ဒီးတၢ်အဂ့ၢ်အခၢးလၢဟ့ၣ်အဝဲသ့ၣ်တၢ်မၤနၢၤန့ၣ် ပကထံၣ်ဘၣ်စ့ၢ်ကီး, ဒီးတၢ်ကီတၢ်ခဲတၢ်ကွၢ်ဆၢၣ်မဲာ်တၢ်မၤတံာ်တာ် အိၣ်အါမံၤလၢအဝဲသ့ၣ်အတၢ်ဃ့ၢ်အပူၤစ့ၢ်ကီးန့ၣ်လီၤ. ဒီးအဝဲသ့ၣ်လဲၤခီဖျိမၤနၢၤဝဲဒ်လဲၣ်အဂ့ၢ်န့ၣ် ပထံၣ်ဘၣ်လီၤ. ပမ့ၢ်ကွၢ်အဒိဒၣ်လၢ ပှၤပာ်ဖျါအါဂၤအကျါ စီၤအၤဘြၤဟၣ်နီၤ ပသ့ၣ်ညါဒ်အမ့ၢ်ဝဲဒၣ်တၢ်နာ်အပၢ်လီၤ. အဝဲအံၤ တၢ်လၤကပီၤလၢအဝဲအဂီၢ်န့ၣ်မ့ၢ်ဒၣ်ကစၢ်ယွၤအတၢ်အၢၣ်လီၤအီလီၤတဖၣ်လီၤ. ကီၢ်လၢကစၢ်ယွၤကတဲာ်ကတီၤန့ၢ်အီၤ ချံသၣ်စၢသၢၣ်, ချံသၣ်စၢသၢၣ်ကအါဒံးမဲၣ်အိၣ်ဟီၣ်အိၣ် အဝဲမ့ၢ်ကစၢ်ယွၤအတၢ်အၢၣ်လီၤလၢ မၤလၤကပီၤက့ၤဝဲဒၣ် စီၤအၤဘြၤဟၣ်ခီဖျိလၢအတၢ်နာ်အဃိန့ၣ်လီၤ. ဒီးပမ့ၢ်ကွၢ်တၢ်အဂ့ၢ်အခၢးလၢ ဒုးမၤနၢၤအီၤတၢ်, ဒုးမၤန့ၢ်အီၤတၢ်လၤကပီၤဝဲန့ၣ်မ့ၢ်ဒၣ်အဝဲအတၢ်နာ်လီၤ. အဝဲအိၣ်ဒီးတၢ်နာ်လီၤ. ဒီးတၢ်ကီတၢ်ခဲလၢဘၣ်လဲၤခီဖျိဝဲဒ်ဒီး ပထံၣ်ဘၣ်လၢစီၤအၤဘြၤဟၣ်တၢ်အိၣ်မူအိၣ်ဝဲဒၣ်အါမးန့ၣ်လီၤ. ပမ့ၢ်တဲလီၤဘၣ်လဲၤခီ ဘၣ်လဲၤဆူကီၢ်လၢတသ့ၣ်ညါဘၣ်ပာ်တ့ၢ်အလီၢ်ကျဲနီၤ ဘၣ်လဲၤခီဖျိဝဲဒၣ် ကစၢ်ယွၤအတၢ်မၤကွၢ်ဖးဒိၣ်တခါ တၢ်သ့ၣ်တဖၣ်အံၤမ့ၢ်ဝဲဒၣ် တၢ်လဲၤခီဖျိ ဒီးတၢ်အုၣ်သးလၢစီၤအၤဘြၤဟၣ်ပာ်ဖျါတ့ၢ်ဝဲဒ်အမ့ၢ်ပှၤဃ့ၢ်တၢ်ဖိတဂၤလၢ အိၣ်ဒီးတၢ်လဲၤခီဖျိ ဒီးတၢ်အဂ့ၢ်အခဲလၢဘၣ်မနုၤအဝဲမၤန့ၢ်တၢ်လဲၣ် ဒီးတၢ်လၤကပီၤလၢကစၢ်ယွၤဟ့ၣ်အီၤမ့ၢ်တၢ်မနုၤလဲၣ်န့ၣ် ပထံၣ်ဘၣ်န့ၣ်လီၤ. ဒ်န့ၣ်အသိး ပှၤအဂၤလၢအဘၣ်တၢ်ပာ်ဖျါအမံၤဒ်မ့ၢ် စီၤဟ့းဘ့လး, စီၤဃနိး, စီၤနိအၤ, နီၢ်စၤရါ, စီၤအံၤစဲး, စီၤယၤကိာ်, စီၤယိၤသး, စီၤမိၤၡ့, ဒ်န့ၣ်အသိးပှၤဃဲသဲမုၣ်နီၢ်ရၤဃး, စီၤကံးတဧိၤ, စီၤဘၤရး, စီၤၡံၣ်ၡိၣ်, စီၤယံဖသး, စီၤဒၤဝံး, စီၤၡမူၤအ့လး ဝံသ့ၣ်တဖၣ်, ပှၤသ့ၣ်တဖၣ်အံၤန့ၣ် ဘၣ်တၢ်ယၢၤထီၣ်အမံၤလၢအဆၢဒိၣ် 11 နံၤအပူၤ မ့ၢ်ပှၤသ့ၣ်တဖၣ်လၢ ဘၣ်တၢ်ကကွၢ်လိအီၤလၢအဝဲသ့ၣ်အတၢ်နာ်အဃိလီၤ. ဒီးပမ့ၢ်ကွၢ်က့ၤလၢလံာ်ဧ့ၤဘြံၤအဆၢဒိၣ် 11 အဆၢဖိ 33, 34 ဖဲန့ၣ်န့ၣ် ပှၤသ့ၣ်တဖၣ်အံၤန့ၣ် ခီဖျိလၢအတၢ်နာ်အဃိသတးန့ၣ် မၤန့ၢ်တၢ်မနုၤလဲၣ်န့ၣ် မၤနၢၤတၢ်အဘီအမုၢ်န့ၣ် မၤတၢ်တီတၢ်လိၤ, ဒိးန့ၢ်တၢ်စံးပာ်, ပအၢဃာ်ခ့ယုၢ်အထးခိၣ်, မၤလီၤပံာ်မ့ၣ်အူအစိအကမီၤ, ပူၤဖျဲးကွံာ်ဒီးနးအကနၣ်, လၢတၢ်ဂံၢ်စၢ်ဘါစၢ်အပူၤန့ၣ် တၢ်ဒုးအိၣ်ထီၣ်အဂံၢ်အဘါ, လၢတၢ်ဒုးတၢ်ယၤအပူၤန့ၣ်ကဲထီၣ်ပှၤခူ, ဒီးမၤဃၣ်ကွံာ်ဝဲဒၣ်ပှၤတခီဘီမုၢ်ဖိအသုးမုၢ်သံၣ်ဘိန့ၣ်လီၤ. ပမ့ၢ်ကွၢ် အဝဲအံၤန့ၣ်ပှၤသ့ၣ်တဖၣ်အံၤ အတၢ်အိၣ်မူန့ၣ် အဝဲမ့ၢ်ဝဲဒၣ်တၢ်အုၣ်သး လၢပကဘၣ်ကွၢ်လိ ပှၤကွဲးလံာ်ဧ့ၤဘြံၤအဲၣ်ဒိးဝဲလၢ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ကကွၢ်လိဝဲဒၣ် လၢအဝဲသ့ၣ်တၢ်နာ်အဃိသတးဒီး မ့ၢ်ပှၤလၢအမၤနၢၤတၢ်သ့ၣ်တဖၣ်အဂ့ၢ်န့ၣ်လီၤ. ဒ်န့ၣ်အသိးလီၤ ပဝဲသ့ၣ်တဖၣ်စ့ၢ်ကီး ပမ့ၢ်ကွၢ်လၢ ဘၣ်သ့ၣ်သ့ၣ်ပကအိၣ်စ့ၢ်ကီးဒီးပခိၣ်ပနၢ် ပဖံပဖုပမိၢ်ပပၢ်လၢအလဲၤပူၤတ့ၢ်လၢကဲထီၣ်စ့ၢ်ကီး တၢ်ကွၢ်လိအဂ့ၤကတၢၢ်လၢ ပဂီၢ်အိၣ်ဝဲဒၣ်အသိးန့ၣ် ပမ့ၢ်ကွၢ်လၢပှၤတနီၤအိၣ်မူဒံးဒီးပှၤလၢခဲကနံၣ်အံၤဒၣ်လဲာ် ကဲထီၣ်တၢ်ကွၢ်လိအဂ့ၤကတၢၢ်လၢပဂီၢ်အိၣ်ဝဲဒၣ်အါမးန့ၣ်လီၤ. ဒီးတမ့ၢ်ထဲလၢခိၣ်နၢ်ဘၣ် ပှၤလၢဒ်သိးပှၤကဒဲကဒဲ ပှၤစူၢ်က့ၤနာ်က့ၤတၢ် ပှၤပတီၢ်မုၢ်ဖိတဂၤ တဘျီတခီၣ်ကဲထီၣ်စ့ၢ်ကီးဒိဂ့ၤတဲာ်ဘၣ်လၢပဂီၢ်ပတဲသ့လီၤ. ခီဖျိလၢအဝဲသ့ၣ်အတၢ်အိၣ်မူအဂ့ၤအဝါ ဘၣ်ဃးတၢ်စူၢ်တၢ်နာ်သ့ၣ်တဖၣ်အံၤအိၣ်ဝဲဒၣ်အါမး, ပှၤဒ်သိးအံၤသ့ၣ်တဖၣ်အိၣ်အါမးလၢ ပကဃုထံၣ်ဒီး ကဲထီၣ်ဝဲဒၣ်ဒိကွၢ်လိလၢပဂီၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်မ့ၢ်ကပှၤပာ်ဖျါ ပှၤအမံၤလၢလံာ်စီဆှံအပူၤ လၢအဆၢဒိၣ် 11 အပူၤန့ၣ် ပှၤအါဂၤဒ်န့ၣ်အါတက့ၢ်မ့ၢ်ပှၤခိၣ်ပှၤနၢ်, ဒီးပှၤလၢပှၤသ့ၣ်ညါအီၤ, ပှၤလၢ ပကတဲလဲၣ် ပှၤလၢအိၣ်ဒီး လၢပှၤကညီအတၢ်ထံၣ်န့ၣ် ပကတဲလဲၣ် အပတီၢ်လၢအထီလီၤ. ဘၣ်ဆၣ်သနာ်က့လၢအကျါဘၣ်တၢ်ယၢၤထီၣ်စ့ၢ်ကီးဝဲဒၣ် ပိာ်မုၣ်ဟးဂီၤလၢအမ့ၢ်ဝဲဒၣ်နီၢ်ရၤဃး, အဝဲဘၣ်တၢ်ယၢၤထီၣ်ဝဲဒၣ် အမံၤလၢပှၤအါဂၤအကျါ ဘၣ်တၢ်ပာ်ဖျါအီၤဒ်ဒိကွၢ်လိတမံၤလၢပကြၢးကွၢ်လိအီၤ ခီဖျိလၢ အဝဲအတၢ်နာ်အဃိန့ၣ်လီၤ. အဃိသတးဒီးအံၤ အဲၣ်ဒိးတဲစ့ၢ်ကီးလီၤ. တဘျီတခီၣ် ပှၤတဂၤကမ့ၢ်တၢ်ဒ်လဲၣ်ဒ်လဲၣ်နာ်က့န့ၣ် အတၢ်အိၣ်မူ တၢ်အဂ့ၤအဝါဖိလၢအိၣ်ဒီးအဝဲသ့ၣ် ကမ့ၢ်တၢ်ဒ်လဲၣ်ဒ်လဲၣ် တၢ်ဂ့ၤဖးဆံးဆံးဖိတမံၤဒၣ်လဲာ် မ့ၢ်အိၣ်ဒီးအီၤန့ၣ် အဝဲန့ၣ်တၢ်န့ၣ် ပကြၢးကွၢ်လိစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤပှၤဃ့ၢ်သတြီၤတၢ်တဂၤအံၤန့ၣ် လၢကမၤနၢၤတၢ်အဂီၢ်န့ၣ် ပမ့ၢ်ကွၢ် အနံၤပၠး ပှၤလၢအနဲၣ်အီၤကျဲလိာ်ဝဲဒၣ်အသိးန့ၣ် ပှၤကမျၢၢ်လၢအတၢ်ခီၣ်ထံးတဂၤအတၢ်ဟ့ၣ်ဂံၢ်ဟ့ၣ်ဘါ ဒဲစုအံၤစ့ၢ်ကီးမ့ၢ်ဝဲဒၣ်တၢ်ဂံၢ်တၢ်ဘါလၢကမၤနၢၤတၢ်အဂီၢ်လီၤ. အဃိသတးအဲၣ်ဒိးတဲ လၢတၢ်ကွၢ်လိဝဲဒၣ် ပှၤလၢအဃ့ၢ်တ့ၢ်တၢ်သ့ၣ်တဖၣ်န့ၣ် တမ့ၢ်ထဲ ပကွၢ်လၢတၢ်အထီ လၢတၢ်အပတီၢ်အထီလၢအမံၤဟူသၣ်ဖျါဒီးတမ့ၢ် တဘျီတခီၣ်လၢပကျါလၢတဖျိတဖျါဒၣ်လဲာ်န့ၣ် ပှၤဒ်န့ၣ်သ့ၣ်တဖၣ် ကဲထီၣ်စ့ၢ်ကီးဒိကွၢ်လိလၢပဂီၢ်အိၣ်ဝဲဒၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ဂ့ၢ်တၢတခါ လၢဒ်သိးပကတုၤအိၣ်ဝဲဒၣ်ဆူတၢ်မၤနၢၤအဖီတၢၣ်အဂီၢ်န့ၣ် ပဘၣ်ကွၢ်ဝဲဒၣ်ပှၤလၢအဃ့ၢ်တ့ၢ်တၢ်သ့ၣ်တဖၣ် အတၢ်အိၣ်မူအိၣ်ဂဲၤန့ၣ် ဒီးပဘၣ်မၤလိန့ၢ်တၢ်လၢအဝဲသ့ၣ်အအိၣ်န့ၣ်လီၤ. ဒီးတၢ်ခံမံၤတမံၤလၢ ပှၤကွဲးလံာ်ဧ့ၤဘြံၤ ဟ့ၣ်ဂံၢ်ဟ့ၣ်ဘါဝဲန့ၣ် တၢ်လၢအကမၤတံာ်တာ်ပတၢ်ဃ့ၢ်တဖၣ်န့ၣ် ပာ်တ့ၢ်အီၤ. တၢ်လၢအကမၤတံာ်တာ်ဝဲဒၣ်ပတၢ်ဃ့ၢ်သ့ၣ်တဖၣ်န့ၣ် ပာ်တ့ၢ်အီၤဒီး ပာ်လီၤကွံာ်ကယဲၢ်တၢ်အဃၢတမံၤလၢ်လၢ် ဒီးတၢ်ဒဲးဘးလၢပမၤအီၤညီလီၤ. ပမ့ၢ်ကွၢ်ပှၤဃ့ၢ်သတြီၤတၢ်တဂၤန့ၣ် အဝဲသ့ၣ်တဖၣ်ဒ်သိး ကဃ့ၢ်တၢ် ဖှံဖှံ ပတဲလဲၣ် တၢ်နီၣ်တၢ်ဘျးသုတအိၣ်နီတမံၤအဂီၢ်န့ၣ် အဝဲသ့ၣ် သူဝဲဒၣ်ခီၣ်ဖံးလၢအဖှံ ကတဲလဲၣ် တၢ်ကူတၢ်ကၤနာ်က့ ပတဲဝဲကၤပီးပီးပါပါ ပမ့ၢ်ကွၢ်ပှၤလၢကလိာ်ကွဲတဂၤန့ၣ် က ကၤတၢ်ကူတၢ်ကၤလၢကထုးဃၢအီၤ ကမၤဃၢအီၤနီတမံၤဘၣ်. ဒ်န့ၣ်အသိး ခီၣ်ဖံးလၢအဝဲသ့ၣ်သူဝဲသ့ၣ်တဖၣ်စ့ၢ်ကီး သူဝဲဖှံဖှံညီညီ အဃိသတးဒီးတမ့ၢ်လၢအဝဲသ့ၣ်ကဝံတၢ်အဃၢနီတမံၤဘၣ်. တၢ်လၢကဘၣ်သိးဝဲသ့ၣ်တဖၣ်ဒၣ်လဲာ်န့ၣ် မၤဒၣ်ဖှံဖှံဖိစ့ၢ်ဒီး လၢကဝံတၢ်အဃၢဒ်န့ၣ် လီၤတံၢ်လီၤတမ့ၢ်ကအိၣ်ဘၣ်. အဃိသတးဒီးဖဲနာ်က့န့ၣ် လံာ်စီဆှံပာ်ဖျါဝဲဒၣ်လီၤ. တၢ်ဝံဃၢလၢကမၤတံာ်တာ်ဝဲ ပှၤကတြီပကျဲဒ်သိးပကမၤနၢၤတၢ်သ့ၣ်တဖၣ်န့ၣ် အဝဲန့ၣ် တၢ်သ့ၣ်တဖၣ်အံၤပဘၣ်ပာ်တ့ၢ်ကွံာ်အီၤလီၤ. ဖဲန့ၣ်ပကထံၣ်ဘၣ်စီၤပီလူးအနီၢ်ကစၢ်ဒၣ်ဝဲအတၢ်ကွဲးဆူ ပှၤရိမ့ၤဖိသ့ၣ်တဖၣ်ဖျါဖဲလံာ်ရိမ့ၤအဆၢဒိၣ် 13 အဆၢဖိ 11 တဲဝဲဒ်လဲၣ်န့ၣ်, ဒီးတၢ်အံၤ ပသ့ၣ်ညါအဆၢကတီၢ်လၢနၣ်ရံၣ်ဘၣ်လံလၢပကဖူသံနီၣ်လီၤ. အဂ့ၢ်ဒ်အံၤ, ခဲကနံၣ်အံၤ တၢ်အုၣ်က့ၤခီၣ်က့ၤပှၤအိၣ်ဘူးန့ၢ် လၢပနၢ်ဆိတၢ်အခီၣ်ထံးန့ၣ်တက့ၢ်လီၤ. လၢတၢ်အုၣ်က့ၤခီၣ်က့ၤအဂီၢ်န့ၣ် ပသုတမ့ၢ်ပှၤလၢအစဲၤခံအဂီၢ်န့ၣ် ပကဘၣ်ပာ်လုၢ်ပာ်ပှ့ၤဝဲဒၣ်တၢ်ဆၢကတီၢ်န့ၣ် စီၤပီလူးပာ်ဖျါအံၤလီၤ. ခီဖျိလၢတၢ်တပာ်ကဲတၢ်ဆၢကတီၢ်လီၤဆီဒၣ်တၢ်, တၢ်တပာ်ကဲပာ်လုၢ်ပာ်ပှ့ၤတၢ်အိၣ်မူလၢပဒိးန့ၢ်ဘၣ်အီၤခဲအံၤ အဃိသတးန့ၣ် အဝဲကဒုးဃာ်ကွံာ်ပှၤလၢတၢ်မၤနၢၤ လီၤဆီဒၣ်တၢ် တၢ်ဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ အဝဲန့ၣ်ကမ့ၢ်တၢ်တခါလၢအတြီဃာ်ဝဲဒၣ်ပကျဲန့ၣ်လီၤ. အဝဲအံၤတၢ်တပာ်လုၢ်ပာ်ပှ့ၤတၢ်ဆၢကတီၢ်, တၢ်တပာ်လုၢ်ပာ်ပှ့ၤတၢ်အိၣ်မူလၢပဒိးန့ၢ်အီၤခဲအံၤန့ၣ် ကမ့ၢ်စ့ၢ်ကီးလၢတၢ်လၢအတြီကွံာ်ဝဲဒၣ် ပတၢ်မၤနၢၤအကျဲစ့ၢ်ကီးန့ၣ်လီၤ. ဒီးဖဲအံၤန့ၣ် စီၤပီလူးပာ်ဖျါကဒီးစ့ၢ်ကီးလၢ လံာ်ရိမ့ၤ 13:12 ဖဲန့ၣ်လီၤ. မုၢ်နၤကလၢာ်တ့ၢ်ဒီးမုၢ်ဆါဘၣ်ဘူးထီၣ်လံ, မၤသးဒ်န့ၣ်ဒီး တၢ်ခံးအတၢ်မၤတဖၣ်န့ၣ် ပာ်ကွံာ်သကိးတက့ၢ်. ဒီးဟံးထီၣ်သကိးတၢ်ကပီၤအစုကဝဲၤတက့ၢ်. အဝဲဖဲအံၤဒ်န့ၣ် တၢ်ခံးတၢ်ဖံးတၢ်မၤန့ၣ် မ့ၢ်တၢ်တခါလၢကထုးကွံာ်ပှၤ ဒီးကဒုးဃာ်ကွံာ်စ့ၢ်ကီးပှၤလၢ ပတၢ်ဃ့ၢ်သတြီအပူၤ ဒီးကဟ့ၣ်ပှၤလၢတၢ်အရှုံးစ့ၢ်ကီးန့ၣ်လီၤ. တၢ်ခံးအတၢ်မၤကမ့ၢ်တၢ်လၢအထုးတ့ၢ်ဘၣ် ထုးတ့ၢ်ဒၣ်ပှၤလၢတၢ်ခံးကျါလီၤ. ဒ်သိးပသုတတုၤအိၣ်ဝဲဒၣ်မုၢ်ဆ့ၣ်ထီၣ်, ပသုတတုၤအိၣ်ဝဲဒၣ်တၢ်ကပီၤတဂ့ၤအဂီၢ်စ့ၢ်ကီးန့ၣ်လီၤ. ဒီးစီၤပီလူးပာ်ဖျါကဒီးဝဲဖဲအဆၢဖိ 13 ဖဲန့ၣ်လီၤ. လံာ်ရိမ့ၤအဆၢဒိၣ် 13 အဆၢဖိ 13 ဖဲန့ၣ် တၢ်ခံးတၢ်ဖံးတၢ်မၤသ့ၣ်တဖၣ်န့ၣ် မ့ၢ်တၢ်မနုၤလဲၣ်န့ၣ် အဝဲတဲဒၣ် မ့ၢ်ဝဲဒၣ်ဘူၣ်ဧိၤပှ့ၤဧိၤ, တၢ်အီလုၢ်ကိသံဧိၤဂာ်ဧိၤ, တၢ်မၤကမၣ်မုၣ်ကမၣ်ခွါ, သးလၢကလုာ်ကလိၤ, တၢ်အ့ၣ်လိာ်ဆိးက့လိာ်, တၢ်ထိၣ်ဂဲၤတၢ်သးက့ၣ်, အဝဲတၢ်သ့ၣ်တဖၣ်အံၤမ့ၢ်ဝဲဒၣ် တၢ်အၢတၢ်သီအတၢ်မၤ, အံၤတၢ်ခဲလၢာ်အံၤမ့ၢ်တၢ်လၢကမၤတံာ်တာ်ပတၢ်ဃ့ၢ်သတြီတၢ် ဒ်ပှၤခရံာ်ဖိတဂၤအသိးန့ၣ်လီၤ. ဒီးပမ့ၢ်ကွၢ်တၢ်သ့ၣ်တဖၣ်အံၤဒီးမ့ၢ်တၢ်လၢအဘၣ်ဒံးဘၣ်ဒါဒီးပှၤခဲလၢာ်လီၤ. ပမ့ၢ်ကွၢ်လၢပအိၣ်မူသကိးလၢမုၢ်မဆါတနံၤညါအံၤ လၢဟီၣ်ခိၣ်တဘ့ၣ်အံၤမဲာ်ဖံးခိၣ်အံၤန့ၣ် တၢ်လၢဒ်စီၤပီလူးပာ်ဖျါသ့ၣ်တဖၣ်အံၤန့ၣ် ဘၣ်ဒံးဘၣ်ဒါဒီးပှၤ ပတဲလဲၣ်အိၣ်လၢပခိၣ်ပကျါခဲလၢာ်လီၤ. အဝဲမ့ၢ်စ့ၢ်ကီးတၢ်ဒဲးဘးလၢပမၤအီၤညီကဒၣ်လဲာ်သ့ဝဲဒၣ်န့ၣ်လီၤ. ဒီးမ့ၢ်တၢ်သ့ၣ်တဖၣ်လၢကတြီဃာ်ဝဲဒၣ် ပတၢ်ဃ့ၢ်, မၤတံာ်တာ်ဝဲဒၣ်ပတၢ်ဃ့ၢ်တကးဘၣ် ဒ်သိးပသုတတုၤအိၣ်ဆူဖီတၢၣ်အဂီၢ်ဒၣ်လဲာ်န့ၣ်လီၤ. ဒ်န့ၣ်အသိးလီၤ. ဆူကရံၣ်သူးတၢ်အိၣ်ဖှိၣ်အိၣ်မ့ၢ်ဂ့ၤ, ကလီးစဲတၢ်အိၣ်ဖှိၣ်မ့ၢ်ဂ့ၤ, စီၤပီလူးပာ်ဖျါစ့ၢ်ကီးတၢ်ဂ့ၢ်သ့ၣ်တဖၣ်အံၤ လၢတဲဝဲဒၣ်ဒ်သိးအဝဲသ့ၣ်ဒ်ပှၤဃ့ၢ်တၢ်ဖိသ့ၣ်တဖၣ်, ဒ်ပှၤခရံာ်ဖိအတၢ်အိၣ်မူအတၢ်လဲၤကျဲအပူၤန့ၣ် အဝဲသ့ၣ်ကမ့ၢ်ပှၤသ့ၣ်တဖၣ်လၢဟးဆှဲးစ့ၢ်ကီးတၢ်သ့ၣ်တဖၣ်အံၤ ကပာ်တ့ၢ်စ့ၢ်ကီး တၢ်ဒဲးဘးလၢမၤအညီ တၢ်သ့ၣ်တဖၣ်အံၤခဲလၢာ်စ့ၢ်ကီးန့ၣ်လီၤ. တၢ်စံးဝဲဒၣ်လၢ သုးခိၣ်ဖးဒိၣ်လၢမ့ၢ်ဝဲဒၣ် Alexander the Great အဝဲအသုးမုၢ်ဒိၣ် အဝဲသ့ၣ်တဘျီန့ၣ် အဝဲလဲၤထီၣ်တၢ်ဒုးလၢ ကီၢ် Persian ဒီးအဝဲသ့ၣ်န့ၣ် တၢ်ဒုးတဘျီအံၤန့ၣ် ဖျါဒ်သိးအဝဲသ့ၣ်ကဃၣ်ကွံာ် ပတဲလဲၣ်ကရှုံးလီၤ, ကဘၣ်တၢ်မၤနၢၤအီၤလီၤ. ဘၣ်မနုၤအဃိလဲၣ်န့ၣ် ပှၤသုးဖိသ့ၣ်တဖၣ်န့ၣ် အဝဲသ့ၣ်လီၤဘှံးလီၤတီၤလၢအတၢ်ဝံတၢ်ယိးအဃၢသ့ၣ်တဖၣ်, အဝဲသ့ၣ်အတၢ်ဝံတၢ်ယိးဃၢသ့ၣ်တဖၣ်အံၤန့ၣ် မ့ၢ်ဒၣ်တၢ်ဖိတၢ်လံၤလၢအဝဲသ့ၣ် လဲၤဒုးတၢ်လၢအဂၤတတီၤဒီး မၤန့ၢ်ဝဲဟဲက့ၤဂုာ်န့ၢ်ဝဲလီၤ. ဒီးတၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်တၢ်လၢအဒုးစှၤလီၤအဝဲသ့ၣ်အဂံၢ်အဘါ, ဒီးဒုးစှၤလီၤစ့ၢ်ကီးအဝဲသ့ၣ်အတၢ်သးစၢၢ်ဆၢလၢတၢ်ဒုးတၢ်ယၤအပူၤန့ၣ်လီၤ. ခီဖျိလၢတၢ်ဂ့ၢ်န့ၣ်အဃိသတးန့ၣ် Alexander the Great န့ၣ် အဝဲဟ့ၣ်လီၤတၢ်ကလုၢ်ဒ်လဲၣ်န့ၣ် တၢ်ဖိတၢ်လံၤလၢပှၤဟဲက့ၤဂုာ်န့ၢ်ခဲလၢာ်န့ၣ် ဒွဲၣ်အူထီၣ်ကွံာ်အီၤဒဲး. ဒီးဖဲန့ၣ်န့ၣ် ပှၤသ့ၣ်တဖၣ်အံၤန့ၣ် ပှၤသုးဖိသ့ၣ်တဖၣ်အံၤန့ၣ် တဘၣ်သူၣ်ဘၣ်သး အသုးခိၣ်အံၤအတၢ်ဟ့ၣ်လီၤတၢ်ကလုၢ်ဝဲအံၤဘၣ်. ဘၣ်ဆၣ်သနာ်က့ဒီးတယံာ်ဘၣ်ဒီး အဝဲသ့ၣ်ထံၣ်ဝဲလၢတၢ်ကလုၢ်ဝဲအံၤန့ၣ်မ့ၢ်တၢ်လၢအဘၣ်ဝဲ, ဒီးမ့ၢ်တၢ်လၢအကဲဘျုးလၢအဝဲသ့ၣ်တၢ်ဒုးလီၤ. တၢ်ကွဲးဝဲဒၣ်ဒ်လဲၣ်န့ၣ် မၤအသးဒ်သိး တုၤမ့ၢ်အဝဲသ့ၣ် ဒွဲၣ်အူကွံာ်တၢ်ခဲလၢာ်ဒီးနုာ်လီၤဆူတၢ်ဒုးပူၤန့ၣ် မၤအသးဒ်သိးပှၤဟ့ၣ်လီၤအဝဲသ့ၣ်လၢအဒံးဆ့ ဒီးအဝဲသ့ၣ်အခီၣ်တၢ်ထွဲသ့ၣ်တဖၣ်န့ၣ် ဖှံထီၣ်ဝဲ, ဒီးတၢ်မၤနၢၤအခိၣ်ဖးန့ၣ် မ့ၢ်တၢ်လီၤတံၢ်လီၤဆဲးလၢအဝဲသ့ၣ်အဂီၢ်န့ၣ်လီၤ. အဃိသတးဒီး ပဝဲပှၤခရံာ်ဖိအတၢ်အိၣ်မူန့ၣ်လီၤ. ဒ်သိးမ့ၢ်ကပတဲတ့ၢ်လီၤ, ပမ့ၢ်ပှၤဟီၣ်ခိၣ်ဖိ, ပအိၣ်မူလၢဟီၣ်ခိၣ်, ပဘၣ်ဒံးဘၣ်ဒါဒီးဟီၣ်ခိၣ်အက့ၢ်အဂီၤသ့ၣ်တဖၣ်လီၤ. ဒီးပမ့မ့ၢ်ဒၣ်ပှၤခရံာ်ဖိဒ်သိးအတွံၢ်တရူး, ပတဲလဲၤတရူးတၢ် တွံၢ်တရူးတၢ်, တၢ်လၢပတွံၢ်တရူးတၢ်န့ၣ် ဃၢ, ပမ့ၢ်ဟးဒၣ်ပတၢ်ဒ်အံၤန့ၣ် ဖှံလီၤ, ပလဲၤတၢ်ချ့လီၤ, တၢ်မၤတံာ်တာ်ပှၤတအိၣ်ဘၣ်. ဘၣ်ဆၣ်ပမ့ၢ်တွံၢ်တၢ်တခါခါ, တဘျီတခီၣ်ပမ့ၢ်ဟးလၢကျဲနီၤန့ၣ် ပဒိးဆိုင်ကယ်, ပဆိုင်ကယ်မ့ၢ်ဟးဂီၤဘၣ်ဖဲ ပမ့ၢ်ဘၣ်တွံၢ်အီၤန့ၣ် ပတၢ်လဲၤဝဲန့ၣ်တံာ်တာ်လံ. ပတၢ်အိၣ်မူဒ်န့ၣ်အသိးလီၤ, ပှၤခရံာ်ဖိတၢ် ပမ့ၢ်တွံၢ်တရူးဒၣ်တၢ်လၢ တဲလဲၣ် ပဘၣ်ဒံးဘၣ်ဒါဒီး ပမ့ၢ်တခါခါဒီး ပမ့ၢ်လဲၤဘၣ်ထွဲ ခံခါဒီး ပမ့ၢ်လဲၤဘၣ်ထွဲဒ်န့ၣ် အဝဲအံၤန့ၣ် ပနာ်သပှၢ်ကတၢၢ်လၢ ပကတုၤအိၣ်ဆူ ဖီတၢၣ်လၢကစၢ်ယွၤပာ်လီၤန့ၢ်ပှၤဒ်န့ၣ် ကမ့ၢ်တၢ်လၢအကီ, ကမ့ၢ်တၢ်လၢအဃၢဝဲ, ဒီးကတဲလဲၣ် တုၤဒၣ်လဲာ်လၢပတတုၤအိၣ်ဘၣ်, ပရှုကွံာ်ဒၣ်လဲာ်သ့ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီး ပသ့ၣ်ညါဘၣ်လၢဟီၣ်ခိၣ် အတၢ်ဝံဃၢသ့ၣ်တဖၣ်အံၤဒ်န့ၣ် မ့ၢ်တၢ်လၢကထုးလီၤကဒါက့ၤပှၤဆူတၢ်လီၢ်ခံသပှၢ်ကတၢၢ်န့ၣ်လီၤ. လၢတၢ်န့ၣ်အဃိသတးဒီး ဒ်ပှၤဃ့ၢ်တၢ်ဖိတဂၤ ဃ့ၢ်သတြီၤတၢ်လၢတၢ်သဘျ့အပူၤအသိးဒီး မ့ၢ်ကဃ့ၢ်သတြီၤတၢ်လၢတအိၣ်ဘၣ်ဒီးတၢ်ဝံဃၢနီတမံၤဘၣ်, တၢ်လၢမၤတံာ်တာ်အီၤတၢ်ထုးဃၢတအိၣ်ဘၣ်နီတမံၤဘၣ်လၢအလိၤအသိးန့ၣ် ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီး လၢပတၢ်သဃ့ၢ်သတြီၤဒ်ပှၤခရံာ်ဖိ အတၢ်ဃ့ၢ်သတြီၤအပူၤအသိးဒ်န့ၣ် ပကပာ်ကွံာ်ဝဲဒၣ်ဟီၣ်ခိၣ်အတၢ်ထုးဃၢသ့ၣ်တဖၣ် လၢခရံာ်ဖိအတၢ်အိၣ်မူအတၢ်ဃ့ၢ်အပူၤ ဒီးအဝဲန့ၣ်ကမ့ၢ်တၢ်လၢကဟ့ၣ်ပှၤတၢ်မၤန့ၣ်လီၤ. မ့မ့ၢ်တၢ်ဝံဃၢလၢအမ့ၢ်ဝဲဒၣ်ဟီၣ်ခိၣ်အတၢ်ကီတၢ်ခဲသ့ၣ်တဖၣ်ဒုဒီး ကစၢ်ခရံာ်တဲဝဲဒၣ်လီၤ. သုတၢ်ဝံတၢ်ယိးန့ၣ် ပာ်ထီၣ်လၢသးလိၤ အသိးန့ၣ် ပဝဲသ့ၣ်တဖၣ် ပကအးလီၤပသးသမူလၢလၢဆ့ဆ့ ပတၢ်ကီတၢ်ခဲဒုကအိၣ်လီၤ. ပအိၣ်မူလၢဟီၣ်ခိၣ်ချၢဒီး ပတပူၤဖျဲးဒီးပတၢ်ကီတၢ်ခဲ ဟံၣ်ဖိဃီဖိတၢ်ကီတၢ်ခဲအိၣ် ပတဲလဲၣ်တၢ်ဘၣ်ထွဲလၢနီၢ်ဒီမါဝၤတၢ်ကီတၢ်ခဲအိၣ်တဘျီဃီဖိ ဒီးမိၢ်ပၢ်ကဒဲကဒဲအကါတၢ်ကီတၢ်ခဲသ့ၣ်တဖၣ်န့ၣ်အိၣ် တၢ်လဲၤခီဖျိတဂၤတဂၤဒုတဒ်သိးဘၣ်. ဒီးတၢ်လဲၤခီဖျိသ့ၣ်တဖၣ်န့ၣ် ကအိၣ်ဒီးပဝဲ တဂၤမ့ၢ်တဂ့ၤတဂၤကအိၣ်သပှၢ်ကတၢၢ်လီၤ. အဝဲဒ်ဒီးကစၢ်ခရံာ်ဒုတဲဝဲဒၣ် သးကဝံစၢၤပှၤလီၤ. ပာ်ထီၣ်ပတၢ်ဝံတၢ်ယိးသ့ၣ်တဖၣ်လၢသးလီၤအသိးဒီး ပကအးလီၤပသးသမူလၢလၢဆ့ဆ့လၢ ကစၢ်ယွၤအစုပူၤ ဒီးမၤနၢၤသကိး ဟီၣ်ခိၣ်အတၢ်ကီတၢ်ခဲ အတၢ်မၤကွၢ်လၢအကဟဲဘၣ်ပှၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးသၢဘီတဘီဒီးအကတၢၢ်တဘီလီၤ. ဒ်ပှၤတဂၤလၢကတုၤအိၣ်ဝဲဒၣ်တၢ်မၤနၢၤအဖီတၢၣ်အဂီၢ်ဒ်န့ၣ် ကဘၣ်ဃ့ၢ်ဝဲဒၣ် တုၤလၢအကတၢၢ်လၢတၢ်သးစူၤအပူၤလီၤ. ဃ့ၢ်တုၤအကတၢၢ်လၢတၢ်သးစူၤအပူၤလီၤ. လံာ်စီဆှံတဲဒၣ် ဒီးတၢ်ဃ့ၢ်သတြီၤအိၣ်လၢပမဲာ်ညါန့ၣ် မ်ပဃ့ၢ်လၢတၢ်သးစူၤတက့ၢ်. ဒီးတၢ်ဃ့ၢ်သတြီၤအိၣ်လၢပမဲာ်ညါန့ၣ် မ်ပဃ့ၢ်လၢတၢ်သးစူၤတက့ၢ်. ပမ့ၢ်ကွၢ်ပှၤလၢအမၤနၢၤတၢ်တဂၤ ဘၣ်မနုၤဃိသတးမၤနၢၤတၢ်ဒ်န့ၣ် ပမ့ၢ်သးဟ့ၣ် reason ဒုကအိၣ်အါမံၤလီၤ. ဘၣ်ဆၣ်လီၤတံၢ်တခါဒ်န့ၣ် ပှၤလၢအမၤနၢၤတၢ်တဂၤအံၤန့ၣ် အဝဲဃ့ၢ်တုၤအကတၢၢ် အခီပညီဃ့ၢ်တုၤလၢဖီတၢၣ်အဃိသတးဒီး အမ့ၢ်စ့ၢ်ကီးပှၤမၤနၢၤတၢ်လီၤ. အဃိသတးဒီး ပမ့ၢ်ကွၢ်တၢ်ဒိဖိတခါတဲ ဖဲလၢန့ၣ် 1968 နံၣ် ဒီး အဝဲန့ၣ် Tanzania အထံဖိကီၢ်ဖိတဂၤလၢအမ့ၢ်ဝဲဒၣ် John Stephen Akhwari အဝဲဘၣ်တၢ်ဃုထၢထီၣ်အီၤလၢ ကလဲၤနုာ်လီၤဝဲဒၣ် marathon ပြိုင်ပွဲ လၢဘၣ်တၢ်မၤအီၤလၢ Mexico Olympic တၢ်လိာ်ကွဲလၢဘၣ်တၢ်မၤအီၤလၢ Mexico န့ၣ် အဝဲဝးဃုထၢထီၣ်အီၤဒ်သိး ကလဲၤနုာ်လီၤဝဲဒၣ် marathon ပြိုင်ပွဲလီၤ. ဒီးအဝဲ စးထီၣ်လၢအဝဲ နုာ်လီၤအတၢ် ပတဲလဲၣ် တၢ်ပြၢန့ၣ်တအံၤတမီၢ်ဘၣ်ဒီး အဝဲဘၣ်ဒိဒဲးနီၤ, အဝဲဘၣ်ဒိလီၤ. ဒီး အဝဲဘၣ်ဒိဒီး ပကတဲလဲၣ်လၢခံကတၢၢ်န့ၣ် ပကတဲလဲၣ် ဃ့ၢ်ဝဲဒၣ် ဟဲက့ၤတုၤဝဲဒၣ်လၢခံကတၢၢ် အဝဲဟဲက့ၤဃ့ၢ်နုာ်လၢတၢ်လိာ်ကွဲအပျီပူၤန့ၣ်ဒီး အိၣ်ဒီး ပတဲလဲၣ်တၢ်သွံၣ်, တၢ်သွံၣ်အိၣ် ဒီးဘၣ်ဘိၣ်ဘံအသးဖဲန့ၣ်အဆၢကတီၢ်န့ၣ် ပကတဲလဲၣ်ပှၤလၢမၤန့ၢ်ခိၣ်ဖးသ့ၣ်တဖၣ်န့ၣ် ပှၤဟ့ၣ်လီၤအခိၣ်ဖးဒၣ်လဲာ်ဝံၤလံ. ဘၣ်ဆၣ်သနာ်က့န့ၣ် အဝဲ မ့ၢ်က John Stephen Akhwari န့ၣ် ဟဲက့ၤနုာ်လီၤဝဲ ဟဲက့ၤဃ့ၢ်နုာ်ဒီးတုၤအဝဲသ့ၣ် ဟဲက့ၤတုၤအိၣ်ဝဲဒၣ် ပကတဲလဲၣ် နောက်ဆုံးလိုင်း အဆၢကတီၢ် ဖဲန့ၣ်အဆၢကတီၢ်န့ၣ် အိၣ်တ့ၢ်ဒၣ်ထဲပှၤကွၢ်ကီတၢ်စှၤဂၤအအိၣ်န့ၣ်လီၤ. ပှၤကွၢ်ကီတၢ်စှၤဂၤအံၤဒၣ်လဲာ်န့ၣ် အဝဲသ့ၣ်အိၣ်ကး ready လၢကဂဲၤဆၢထၢၣ်ဒီးကက့ၤဝဲလံနီၤ. ဖဲန့ၣ်န့ၣ် ပှၤသံကွၢ်အီၤနီၤ ဘၣ်မနုၤအဃိသတး လၢနဂီၢ်န့ၣ် နသ့ၣ်ညါလီၤ တၢ်ခွဲးတၢ်ယာ်တအိၣ်လၢၤဘၣ် ဘၣ်မနုၤအဃိသတး နဘၣ် ပကတဲလဲၣ် နဘၣ်ဃ့ၢ် လၢတၢ်ကီတၢ်ခဲတၢ်တူၢ်ဘၣ်ခီၣ်ဘၣ်အံၤအပူၤဒၣ်လဲာ်လဲၣ်နီၤ. ဒီးဖဲန့ၣ်န့ၣ် အဝဲတဲဆၢဝဲဒၣ်ဒ်လဲၣ်န့ၣ် ယထံယကီၢ်ဆှၢလီၤယၤလၢ Mexico လၢအစီၤစုၤမံလး 5000 ဝဲအံၤန့ၣ် တမ့ၢ်လၢယကစးထီၣ်ယတၢ်ဃ့ၢ်အဂီၢ်ဘၣ်ဒီး အဝဲတဲလၢမ့ၢ်လၢယကမၤကတၢၢ်ဝဲဒၣ်ယတၢ်ဃ့ၢ်အဂီၢ်လီၤ. ယကမၤဝံၤယတၢ်ဃ့ၢ်အဂီၢ်လီၤ. အဝဲ ပမ့ၢ်ကွၢ်တၢ်ပာ်သးလၢအအိၣ်ဒီး John Stephen Akhwari အဝဲကြၢးအိၣ်စ့ၢ်ကီးဒီး ပဝဲပှၤစူၢ်က့ၤနာ်က့ၤတၢ် လီၤဆီဒၣ်တၢ်လၢပတၢ်အိၣ်မူအတၢ်ဒိၣ်ထီၣ်လၢသူၣ်လၢသး လၢပသးသမူအတၢ်ဃ့ၢ်အပူၤ ခရံာ်ဖိအတၢ်အိၣ်မူအတၢ်ဃ့ၢ်ပူၤန့ၣ် အလီၢ်အိၣ်ဝဲဒၣ်လၢကဘၣ်တၢ်ပာ်သးတမံၤအကြၢးအိၣ်ဒီးပှၤသပှၢ်ပှၢ်န့ၣ်လီၤ. တၢ်ဃ့ၢ်သတြီၤအိၣ်လၢပမဲာ်ညါန့ၣ် ပဘၣ်ဃ့ၢ်လၢတၢ်သးစူၤလီၤ. အခီပညီဝဲန့ၣ် လၢတၢ်ဝံသးစူၤအပူၤ လၢတၢ်ဂၢၢ်ဂၢၢ်ကျၢၤကျၢၤအပူၤ လၢတကဒံကဒါဘၣ်အပူၤ လၢတၢ်သးစူၤကတၢၢ်အပူၤ အဝဲတၢ်သးစူၤအခီပညီဝဲန့ၣ် ဒီး ပမ့ၢ်ကွၢ်ပှၤလၢအသးစူၤတဂၤန့ၣ်မ့ၢ်ပှၤဒ်လဲၣ် စၢ်မနုၤလဲၣ်န့ၣ် Thomas အဝဲပာ်ဖျါဝဲဒၣ် တမ့ၢ်ထဲသးစူၤလၢကတူၢ်ဘၣ်တၢ်ဘၣ်, သးမံလၢတၢ်တူၢ်ဘၣ်ခီၣ်ဘၣ်ဒီး ပှၤလၢအသးစူၤန့ၣ် ပှၤဒ်န့ၣ်စၢ်မနုၤ, ပဘၣ်အိၣ်ဒီးတၢ်သးစူၤ, ပဘၣ်သးမံလၢ ပတၢ်တူၢ်ဘၣ်ခီၣ်ဘၣ်, ဒီးတအိၣ်ဒီးတၢ်နာ်လၢအကဒံကဒါဂၢၢ်ကျၢၤလၢတၢ်စူၢ်တၢ်နာ်, အဝဲကမ့ၢ်ဝဲဒၣ်ပှၤခရံာ်ဖိတဂၤလၢအဃ့ၢ်တၢ်လၢတၢ်သးစူၤန့ၣ်လီၤ. ခရံာ်ဖိအတၢ်အိၣ်မူအတၢ်ဃ့ၢ်အံၤစ့ၢ်ကီး တမ့ၢ်မံလး 100 အတၢ်ဃ့ၢ်ဘၣ်. အါန့ၢ်ဒံး မၤရသွန်ပြိုင်ပွဲတခါလီၤ. စီၤပီလူးအဝဲကွဲးဝဲဒၣ် လံာ်ဆူရိမ့ၤအိၣ်ဘၣ်ဃးမုၢ်နံၤခံကတၢၢ်လၢစံၣ်ညီၣ်ကွီၢ်အလီၢ်ပစိာ်မဲာ်ညါ ပှၤလၢကဒိးန့ၢ်ဘၣ်ဝဲဒၣ် တၢ်မူအခိၣ်သလုးအဂ့ၢ်လီၤ. ရိမ့ၤအဆၢဒိၣ် 2 ဆၢဖိ 2 န့ၣ်တဲဝဲဒၣ် ပှၤလၢအဝံသးစူၤမၤတၢ်ဂ့ၤ, ဒီးဃုတၢ်လၤကပီၤ, ဒီးတၢ်ယူးတၢ်ယီၣ်, ဒီးတၢ်သံတသ့ဘၣ်တဖၣ်န့ၣ် ကမၤန့ၢ်တၢ်မနုၤ တၢ်မူအထူအယိာ်လီၤ. ဒ်န့ၣ်အသိးလီၤ. ပဝဲသ့ၣ်တဖၣ်စ့ၢ်ကီးဘၣ်တၢ်ဟ့ၣ်ဂံၢ်ဟ့ၣ်ဘါပှၤ လၢပှၤကွဲးလံာ်ဖဲလံာ်ဧ့ၤဘြံၤအဆၢဒိၣ် 6 အဆၢဖိ 12 ဖဲန့ၣ် တဲဝဲဒၣ်ဒ်လဲၣ်န့ၣ်, ဒ်သိးသုသုတကၢၢ်တကျူတဂ့ၤဒီး သုကကွၢ်လိပှၤလၢအနာ်တၢ်, ဒီးဝံသးစူၤတၢ်သတးဒီး န့ၢ်သါတၢ်စံးပာ်တဖၣ်လီၤ. လံာ်ဧ့ၤဘြံၤအဆၢဒိၣ် 10 အဆၢဖိ 36 ပာ်ဖျါစ့ၢ်ကီးဝဲ, အဂ့ၢ်ဒ်အံၤ, သုဝံသးစူၤအလီၢ်အိၣ်ဝဲ, ဒ်သိးသုမၤဖဲယွၤအသးဝံၤဒီး သုကန့ၢ်ဘၣ်တၢ်စံးပာ်တဖၣ်လီၤ. ဒီးပမ့ၢ်ကွၢ်န့ၣ် ပတၢ်ဃ့ၢ် အဝဲအံၤပဘၣ်တုၤအိၣ်စ့ၢ်ကီးပဖီတၢၣ်လီၤ. အခီပညီပဘၣ်ဃ့ၢ်တုၤအကတၢၢ်လီၤ. လံာ်ဧ့ၤဘြံၤအဆၢဒိၣ် 10 အဆၢဖိ 38 ခံဒ့တဒ့ဖဲန့ၣ်ပာ်ဖျါဝဲဒ်လဲၣ်န့ၣ်, ပှၤမ့ၢ်ဂုၤက့ၤအသးဒီး ယသးတမုာ်လၤဘၣ်အီၤဘၣ်. အဝဲန့ၣ်တၢ်ဃ့ၢ်ကဘၣ်ဃ့ၢ်တုၤလၢကတၢၢ်လီၤ, တမ့ၢ်တၢ်တဖှံတဝါဘၣ်. မးသဲအဆၢဒိၣ် 10 အဆၢဖိ 22 စ့ၢ်ကီးပာ်ဖျါဝဲလီၤ. သုကဘၣ်တၢ်သးဟ့သုလၢပှၤကညီခဲလၢာ်လၢယမံၤအဃိလီၤ. မ့မ့ၢ်ပှၤလၢအအိၣ်ဂၢၢ်ဆိးကျၢၤဝဲတုၤအကတၢၢ်န့ၣ် ကဘၣ်တၢ်အုၣ်က့ၤခီၣ်က့ၤအီၤလီၤ. ပမ့ၢ်ကွၢ်ဖဲ 2 တံၤမသ့းအဆၢဒိၣ် 4 အဆၢဖိ 7 ဖဲန့ၣ်စ့ၢ်ကီး စီၤပီလူးတဲဝဲလီၤ. တၢ်ဒုးလၢအဂ့ၤန့ၣ်ယဒုးလံ, တၢ်ဃ့ၢ်န့ၣ်ယဃ့ၢ်လံ, ယပၢၤဃာ်တၢ်နာ်န့ၣ်လံ. ပမ့ၢ်ကွၢ်စီၤပီလူးအဝဲကွဲးတၢ်ကွဲးဆူစီၤတံၤမသ့းအအိၣ်အံၤန့ၣ် အဝဲမ့ၢ်တၢ်ဆၢကတီၢ်လၢအဝဲဘၣ်အိၣ်လၢတၢ်စၢဃာ် လၢပကတဲလဲၣ်လၢရိမ့ၤအဃိာ်ပူၤ, အဝဲအသးသမူအဂီၢ်န့ၣ် တၢ်အုၣ်ကီၤတအိၣ်ဘၣ်, ကသံယၤကမူဧါန့ၣ် ပတဲတဘၣ်ဘၣ်. ဘၣ်ဆၣ်သနာ်က့ဒီး အဝဲကတိၤတၢ်ကတိၤဝဲအံၤအိၣ်မးဒီး တၢ်သးမံထွဲအတၢ်ဖံးတၢ်မၤ, အဝဲဒိလီၤအသးဒ်ပှၤဃ့ၢ်သတြီၤတၢ်လၢအဂ့ၤတဂၤန့ၣ်လီၤ. စီၤပီလူးမ့ၢ်ခရံာ်အပှၤတၢ်မၢဖိလၢ အဃ့ၢ်တၢ်လၢတၢ်သးစူၤန့ၣ် ပထံၣ်ဘၣ်အီၤလီၤ. ပနၢ်ဟူဘၣ်အဝဲအဂ့ၢ်န့ၣ် အဝဲမ့ၢ်ပှၤတဂၤလၢ အိၣ်ဒီးတၢ်သးစူၤလၢတၢ်ဃ့ၢ်ပူၤ ဃ့ၢ်တုၤအကတၢၢ်လီၤ. ပမ့ၢ်ကွၢ် စီၤပီလူးအဂီၢ် အဝဲတၢ်တူၢ်ဘၣ်တၢ်ကီတၢ်ခဲအံၤန့ၣ် တမ့ၢ်တၢ်တခါလၢ ပလဲၣ် အရ့ဒိၣ်လၢအဂီၢ်လၢၤဘၣ်. အဝဲမ့ၢ်ဘၣ်ထိၣ်သတြီၤဒီးတၢ်လၤကပီၤလၢမုၢ်တနံၤလၢအဝဲကဒိးန့ၢ်ဘၣ်ဝဲန့ၣ် တၢ်လဲၤခီဖျိလၢအဝဲဘၣ်လဲၤခီဖျိလၢအဃ့ၢ်သတြီၤတၢ်ဖဲမုၢ်န့ၣ် တမ့ၢ်တၢ်ကီတၢ်ခဲလၢၤဘၣ်. အဝဲမုၢ်လၢ်ဒၣ်တၢ်မၤနၢၤ ပကတဲလဲၣ်တၢ်လၤကပီၤလၢကစၢ်ကဟ့ၣ်ကတဲာ်ကတီၤပာ်လၢအဝဲအဂီၢ်န့ၣ်လီၤ. ဒီးအဃိသတးဒီး ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် အဝဲန့ၣ် မုၢ်မဆါတနံၤဒုဒီး ဒ်သိးပှၤဃ့ၢ်တၢ်ဖိသ့ၣ်တဖၣ်အသိး တၢ်မၤတံာ်တာ်ပှၤ, တၢ်တြီပှၤ, တၢ်လၢကဒုးဂံၢ်က့ၤပှၤလၢပတၢ်ဃ့ၢ်အပူၤသ့ၣ်တဖၣ်အိၣ်ဝဲဒၣ်အါမးလီၤ. ဘၣ်ဆၣ်သနာ်က့ဒီး ပဘၣ်ကွၢ်ဃီၤဒၣ်ဆူတၢ်မၤလၢပကဒိးန့ၢ်ဘၣ်အီၤ လၢမုၢ်တနံၤ ဒ်စီၤပီလူးအသိး, ဒီးပကဃ့ၢ်သကိးလၢတၢ်သးစူၤန့ၣ် အဝဲအံၤမ့ၢ်ဝဲဒၣ် စီၤပီလူးအတၢ်အိၣ်မူလၢ အဟ့ၣ်ပှၤဒိတဲာ်လၢအဂ့ၤစ့ၢ်ကီးန့ၣ်လီၤ. လၢခံကတၢၢ်လီၤ ပမ့ၢ်ကွၢ် ပှၤခရံာ်ဖိအတၢ်အိၣ်မူန့ၣ် ဘၣ်တၢ်ဒိလီၤဒ်ပှၤဃ့ၢ်သတြီၤတၢ်လီၤ. ဒ်ပတဲတ့ၢ်လၢတၢ်ကတိၤလၢညါအသိး တၢ်ဃ့ၢ်သတြီၤအံၤတမ့ၢ်တၢ်ဃ့ၢ်ဝံၤဒီးတၢ်စးထီၣ်က့ၤလၢခီၣ်ထံးဘၣ်. ပမ့ၢ်ကွၢ် ပှၤဃ့ၢ်ပြိုင်ပွဲဒ်ဒီး ပှၤဃ့ၢ်တဘျီဒီးဝံၤလီၤ, ဒီးပမ့ၢ်သးက့ၤဃ့ၢ်သီဒီး ပှၤဟဲက့ၤလၢဒီးပှၤက့ၤဃ့ၢ်, ဘၣ်ဆၣ်ပဝဲပှၤခရံာ်ဖိတၢ်အိၣ်မူဒ်တမ့ၢ်ဒ်န့ၣ်ဘၣ်. ဖဲပအိၣ်မူအဆၢကတီၢ်န့ၣ် ပမ့ၢ်ဒၣ်ပှၤဃ့ၢ်တၢ်ဖိ ပကတဲလဲၣ် ထီဘိလီၤ. တနံၤညါအံၤ ပဃ့ၢ်သကိးတၢ်စးထီၣ်လၢမုၢ်အီၣ်ကၢၢ်, ပဃ့ၢ် ပဃ့ၢ်ဃ့ၢ်ဃ့ၢ်ဒီး အဝဲအံၤ ကတုၤလၢခဲမနၤဒ်ဒီးဘၣ်သ့ၣ် ပကအိၣ်ဘှံး ပအိၣ်ဘှံးအဆၢကတီၢ်ဝဲန့ၣ်န့ၣ် အဝဲပကဘၣ်ဆိကမိၣ်က့ၤ ဘၣ်ခံကွၢ်စီၤကွၢ်က့ၤ တနံၤအံၤန့ၣ် မ့ၢ်ပဃ့ၢ်အီၤတုၤထဲလဲၣ်နီၤ. အဝဲအံၤဒီးပဘၣ်ကတဲာ်ကတီၤစ့ၢ်ကီးသးလၢခဲမုၢ်ဆ့ၣ်ပကဃ့ၢ်ဒံးတၢ်အဂီၢ်စ့ၢ်ကီးန့ၣ်လီၤ. လၢတၢ်ဃ့ၢ်ဝဲအံၤအပူၤန့ၣ် ပထံၣ်ဘၣ်လၢပအိၣ်ဒီးဒိကွၢ်လိ လၢပကမၤလိတၢ်လၢအဝဲသ့ၣ်အတၢ်အိၣ်မူ လၢပဘၣ်ဒ်န့ၣ်အသိး တၢ်လၢပဘၣ်ပာ်တ့ၢ်အီၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ် ဒီးတၢ်လၢပဘၣ်မၤထွဲအီၤလၢပတၢ်ဃ့ၢ်အဂီၢ်စ့ၢ်ကီး အဝဲအံၤ တနံၤညါအံၤ ပသ့ၣ်ညါအီၤလီၤတံၢ်လီၤဆဲး ဒီးပသ့ၣ်ညါတ့ၢ်ပာ်စၢၤလံနီၤ, မ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်လိာ်က့ၤပသးလီၤ. ဒ်န့ၣ်အသိးလီၤ လံာ်ဧ့ၤဘြံၤအဆၢဒိၣ် 12 အဆၢဖိ 2 ဖဲန့ၣ်ဒ်န့ၣ်ပာ်ဖျါဝဲဒၣ်လီၤ. ကျဲလၢကဟ့ၣ်ပှၤတၢ်မၤနၢၤန့ၣ် မ့ၢ်ဒၣ်တၢ်ကွၢ်ဃီၤဆူ ကစၢ်ယ့ၣ်ၡူးခရံာ်အအိၣ်န့ၣ်လီၤ. အဝဲကစၢ်ခရံာ်မ့ၢ်ဝဲဒၣ်ဒိကွၢ်လိအဂ့ၤကတၢၢ်လၢ ကစၢ်ယွၤပာ်လီၤန့ၢ်လၢပဝဲပှၤကိးဂၤဒဲးအဂီၢ်, တၢ်လၢကစၢ်ယွၤအဲၣ်ဒိးလၢပကမၤ ပကကဲထီၣ်န့ၣ် ပကထံၣ်ဘၣ်ဝဲဒၣ်လၢကစၢ်ခရံာ်အပူၤခဲလၢာ်ခဲဆ့န့ၣ်လီၤ. ကျဲလၢကစၢ်ယ့ၣ်ၡူးခရံာ်ဃ့ၢ်ဝဲဒ်န့ၣ် မ့ၢ်ဝဲဒၣ်ထူၣ်စုညါအကျဲလီၤ. ဘၣ်တူၢ်တၢ်မဲာ်ဆှးလီၤ. ဒီးပမ့ၢ်ကွၢ်တၢ်ဃ့ၢ်တမ့ၢ်တၢ်လၢအညီဘၣ် လၢပှဲၤဒီးတၢ်တြီမၤတံာ်တာ်လီၤ. ဘၣ်ဆၣ်သနာ်က့ဒီး ကစၢ်ယ့ၣ်ၡူးခရံာ် ဃ့ၢ်တုၤအကတၢၢ် တကးဘၣ်အဝဲ တုၤအိၣ်ဝဲဒၣ်တၢ်မၤနၢၤအဖီတၢၣ်ဂ့ၤဂ့ၤဘၣ်ဘၣ် အိၣ်ဒီးတၢ်လၤကပီၤဒၣ်လဲာ်န့ၣ်လီၤ. အဃိသတးဒီးလၢပဃ့ၢ်တၢ်အပူၤန့ၣ် တၢ်တြီမၤတံာ်တာ်သ့ၣ်တဖၣ်ကအိၣ်ဝဲဒၣ်လီၤ. ပကကွၢ်ကပာ်အီၤဒီးကွၢ်လိၤလိၤဒၣ်ဆူကစၢ်ခရံာ်အအိၣ် အဝဲစ့ၢ်ကီးမ့ၢ်တၢ်လၢဒုးသ့ၣ်နီၣ်ထီၣ်ပှၤန့ၣ်လီၤ. ဒ်စီၤပီလူးတဲဝဲအသိးစ့ၢ်ကီးလီၤ. ပကတဲသကိး တၢ်ဒုးလၢအဂ့ၤန့ၣ်ယဒုးလံ, တၢ်ဃ့ၢ်န့ၣ်ယဃ့ၢ်လံ, ယပၢၤဃာ်တၢ်နာ်န့ၢ်လံမုၢ်တနံၤ, ပကတဲဘၣ်တၢ်ကတိၤဝဲအံၤန့ၣ် လၢမုၢ်မဆါတနံၤတၢ်ဃ့ၢ်အပူၤန့ၣ် ပကဃ့ၢ်သကိးအဂ့ၤကတၢၢ်န့ၣ်တက့ၢ်. ဒီးပကမ့ၢ်ပှၤလၢအဃ့ၢ်သတြီၤတၢ်လၢတၢ်သးစူၤ, ဒီးတုၤအိၣ်ဝဲဒၣ်တၢ်မၤနၢၤအဖီတၢၣ်, ဒီးမၤန့ၢ်ဝဲဒၣ်တၢ်နာ်အခိၣ်သလုးကိးဂၤဒဲးစ့ၢ်ကီးန့ၣ်တက့ၢ်. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပဝဲကိးဂၤဒဲးတက့ၢ်. တၢ်ဘျုး